ဘျုးကဒီးကစၢ်ယွၤအဘျုးဖးဒိၣ်နီၢ်မး လၢပဝဲသ့ၣ်တဖၣ်ပအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢတနံၤညါအံၤ ပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါ အဃိသတးဒီးပစံးဘျုးကစၢ်ယွၤအဘျုးအဖှိၣ်လီၤ. တနွံညါအံၤန့ၣ် လၢပကအိၣ်ပသး အိၣ်သကိးလီၤပသးလၢကစၢ်ယွၤအကလုၢ်ကထါအဂီၢ်န့ၣ် ယကတဲာ်ကတီၤဃာ်ယသးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်လၢပနၢ်ဟူညီနုၢ်, ဘၣ်ဆၣ်သနာ်က့ဒီးတၢ်လၢပနၢ်ဟူညီနုၢ်အကျါစ့ၢ်ကီးန့ၣ် တၢ်ဂံၢ်တၢ်ဘါလၢပဝဲသ့ၣ်တဖၣ် ပကဟံးန့ၢ်အီၤန့ၣ်န့ၣ် အိၣ်ဝဲဒၣ်ထီဘိတဘိယူၢ်ဃီလီၤ. ပမ့ၢ်သးဝံၣ်သးစ့ၤကစၢ်ယွၤအကလုၢ်ကထါန့ၣ် အဝဲန့ၣ် ပအီၣ်ထီဘိတဘိယူၢ်ဃီန့ၣ် ဘဲထီဘိတဘိယူၢ်ဃီလီၤ. အဃိသတးဒီး တနွံညါအံၤအီၤန့ၣ် တၢ်ကစီၣ်လၢပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးမၤသ့ၣ်နီၣ်ထီၣ်လိာ်သကိးပသး, ဒ်မ့ၢ်က ပှၤပၢၤလီၢ်ဆ့ၣ်နီၤဖးဖျါဒၣ်အသိးလီၤ. ပကထံၣ်ဘၣ်ဝဲဒၣ်လၢတၢ်မၤအသးဒီးကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် လၢဒီဒီကဘီ, ဒီးလၢပီၣ်လဲၣ်ပူၤ, ကွၢ်ဆၢၣ်မဲာ်ဘၣ်ဝဲဒီး ကလံၤမုၢ်လပီဒိၣ်, ဒီးကစၢ်ယ့ၣ်ၡူးခရံာ်လဲၤလၢအအိၣ်, ဒီးထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်တၢ်တဃၣ်အသိး, ဒီးတၢ်နာ်ကဒံကဒါ, ဒီးဖဲန့ၣ်ဒီးကစၢ်ယ့ၣ်ၡူးခရံာ် အဝဲပာ်ဖျါထီၣ်က့ၤအတၢ်မ့ၢ်တၢ်အလၢပှဲၤ, အဝဲန့ၣ်န့ၣ် တၢ်ကစီၣ်န့ၣ်က base အသးလၢမၤကူးအဆၢဒိၣ် 6 အဆၢဖိ 45 တုၤလၢ 52, အဃိသတးဒီးဖဲန့ၣ်န့ၣ် တၢ်ကစီၣ်အခိၣ်တီလၢပကဟံးန့ၢ်သးအတၢ်ဂံၢ်တၢ်ဘါအဂီၢ်န့ၣ် ကမ့ၢ်ဝဲဒၣ် ခူသူၣ်ခိၣ်ဆူပီၣ်လဲၣ်ပူၤ, ခူသူၣ်ခိၣ်ဆူပီၣ်လဲၣ်ပူၤ, အဝဲန့ၣ်တဲဝဲဒၣ်လၢ ကုန်းမရေသို့, ပယီၤကျိာ်န့ၣ် ကတဲဝဲဒၣ် ကုန်းမရေသို့, ခီပညီန့ၣ်န့ၣ် တၢ်လၢခူသူၣ်ခိၣ်န့ၣ်မ့ၢ်ဝဲဒၣ် တၢ်လီၢ်တၢ်ကျဲတခါလၢ ခီပညီန့ၣ် ပလဲၤပက့ၤညီ ခီပညီန့ၣ် နလဲၤလၢသိလ့ၣ်မ့ၢ်တသ့ဘၣ်ဆၣ်သနာ်က့ နလဲၤလၢလ့ၣ်ယီၤကသ့ဒံး, နလဲၤလၢလ့ၣ်ယီၤမ့ၢ်တသ့ဘၣ်ဆၣ်သနာ်က့ နလဲၤလၢနခီၣ်သ့ဒံး. အဃိသတးဒီးတၢ်လၢခူသူၣ်ခိၣ်န့ၣ် ပာ်ဖျါဝဲဒၣ်တၢ်အိၣ်မူအိၣ်ဂဲၤ, တၢ်အိၣ်မူအိၣ်ဂဲၤလၢအခီပညီန့ၣ် လဲၤသးဘၣ်ဘျီးဘၣ်ဒါသ့ဝဲဒၣ်တၢ်ကီတၢ်ခဲမ့ၢ်အိၣ်ဒၣ်ကယၢၢ်, အဝဲအံၤမ့ၢ်ဒၣ်ခူသူၣ်ခိၣ်အတၢ်အိၣ်မူ, မ့မ့ၢ်လၢထံကျါပီၣ်လဲၣ်ပီၣ်တြီၤ ခီပညီန့ၣ် ချံအိၣ်တၢ်အိၣ်, ကလံၤမုၢ်လပီဒိၣ်ကအိၣ်ဘၣ်ဆၣ်သနာ်က့ဒီး နပီၣ်ထံမ့ၢ်တသ့န့ၣ် ကကဲထီၣ်တၢ်ကီတၢ်ခဲ. အဃိသတးဒီး အဝဲအံၤန့ၣ်န့ၣ် ပီၣ်လဲၣ်လပီအပူၤတၢ်မၤအသးန့ၣ် တဒ်သိးခူသူၣ်ခိၣ်ဘၣ်. အဃိသတးဒီးဖဲအံၤန့ၣ် ပီၣ်လဲၣ်န့ၣ် ပအဲၣ်ဒိးဒိလီၤအီၤလၢမ့ၢ်ဝဲဒၣ် တၢ်အိၣ်မူတၢ်လဲၤတၢ်ကီတၢ်ခဲအလီၢ်လီၤ. အဃိသတးဒီး ခူသူၣ်ခိၣ်ဆူပီၣ်လဲၣ်အပူၤ အဝဲအံၤပကမၤလိသကိး ဒီးပကွၢ်က့ၤ တၢ်ဂ့ၢ်တၢ်ကျိၤလၢဖဲအံၤန့ၣ် ပကထံၣ်ဘၣ်ဝဲဒၣ် လၢလံာ်ယိၤဟၣ်အဆၢဒိၣ် 6 အဆၢဖိ 13, 15 ဖဲန့ၣ်တဲဝဲဒၣ်လၢ မၤသးဒ်န့ၣ်ဒီး ပှၤအီၣ်ကိၣ်ယဲၢ်ဖျၢၣ်ဒီးအဘျဲၣ်အစၢၤအိၣ်လီၤတဲာ်န့ၣ် ထၢဖှိၣ်က့ၤဝဲ ကူ 12 ဒုလီၤ. မၤသးဒ်န့ၣ်ဒီး ပှၤတဖၣ်န့ၣ် တုၤအထံၣ်တၢ်ပနီၣ်လၢယ့ၣ်ၡူးမၤဝဲဒီးစံးဝဲဒၣ်, အဝဲဒၣ်အံၤမ့ၢ်နီၢ်နီၢ်ဝံလၢအကဟဲဆူဟီၣ်ခိၣ်တဂၤန့ၣ်လီၤ. ဖဲအံၤန့ၣ်န့ၣ် တၢ်ဂ့ၢ်တၢ်ကျိၤတၢတဘီလၢပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် အါန့ၢ်ဒိၣ်န့ၢ်တၢ်လၢပအဲၣ်ဒိးနၢ်ပၢၢ်န့ၣ် အၢၣ်လီၤတူၢ်လိာ်ယွၤအတၢ်ဘၣ်သးတက့ၢ်. အဝဲန့ၣ်တၢ်နီၤဖးတၢတဘီလီၤ. အါန့ၢ်ဒိၣ်န့ၢ် ပကဆၢအဲၣ်ဒိးနၢ်ပၢၢ်တၢ်န့ၣ် အၢၣ်လီၤတူၢ်လိာ်ယွၤအတၢ်ဘၣ်သးတက့ၢ်. မ့မ့ၢ်ပယီၤကျိာ်န့ၣ်တဲဒၣ် နားလည်ဖို့ထက် နာခံဖို့ ဘုရားလိုအပ်တယ်. နားလည်ဖို့ထက် နာခံဖို့ ဘုရားလိုအပ်တယ်. ဖဲန့ၣ် ဘၣ်မနုၤဃိပဘၣ်တဲဒ်န့ၣ်လဲၣ်န့ၣ် တၢ်ဂ့ၢ်တၢ်ကျိၤဖဲအံၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲပကွၢ်ဖဲယိၤဟၣ်အဆၢဒိၣ် 6 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် အဆၢဒိၣ် 6 တဒီတဆၢညါ ပထံၣ်ဘၣ်ကစၢ်ယ့ၣ်ၡူးခရံာ်အဝဲ သူၣ်က့ၤသီက့ၤတၢ် ဒီးခီပညီန့ၣ်တဲကစၢ်ယွၤအကလုၢ်ကထါ, ဒီးဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ် ခီပညီန့ၣ်သးဝံၣ်အသး လိၣ်ဘၣ်ဝဲဒၣ်တၢ်အီၣ်တၢ်အီ, ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလး, ပဝဲကိးဒံကိးနီၢ်ဒဲးပသ့ၣ်ညါလီၤ. အဃိသတးဒီး ပှၤဂီၢ်မုၢ်သ့ၣ်တဖၣ် ဘၣ်ဃးဒီးကိၣ်ယဲၢ်ဖျၢၣ်ညၣ်ခံဘ့ၣ်ဝဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် ကတဲာ်ကတီၤဝဲဒၣ်, ဒီးပသ့ၣ်ညါလၢတၢ်ကတဲာ်ကတီၤဝဲလၢပှဲၤဝဲဒၣ် တကးဒံးဘၣ် အတၢ်ပိာ်ကွံာ်ဝဲဒၣ် ကူ 12 ဒု, အဝဲပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ဖဲအံၤန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤတၢ်လီၤလးလၢခူသူၣ်ခိၣ်, မၤတၢ်လီၤလးလၢခူသူၣ်ခိၣ်, ပှၤအါဒံအါဂၤလိၣ်ဘၣ်တၢ်အီၣ်တၢ်အီအဆၢကတီၢ်န့ၣ် အဝဲမၤတၢ်လီၤလးလၢခူသူၣ်ခိၣ်ဘၣ်ဆၣ်သနာ်က့ဒီး အဝဲအတၢ်မၤလီၤလးလၢခူသူၣ်ခိၣ်အဝဲအံၤန့ၣ်န့ၣ် ပှၤထံၣ်အီၤလၢတၢ်မနုၤတဲဝဲဒၣ်, အဝဲဒၣ်အံၤမ့ၢ်ဝံ, မ့ၢ်နီၢ်နီၢ်ဝံလၢအကဟဲဆူဟီၣ်ခိၣ်တဂၤလီၤ. အဝဲမၤဝဲဒၣ်တၢ်လီၤလးလၢဟီၣ်ခိၣ် လၢခူသူၣ်ခိၣ်အဝဲန့ၣ်န့ၣ် ပှၤထံၣ်အီၤဒၣ်ထဲဒီးဝံအပတီၢ်လီၤ. ပှၤထံၣ်အီၤဒၣ်ဖဲဝံအပတီၢ်လီၤ. အဃိသတးန့ၣ် ပသ့ၣ်ညါဘၣ်လၢ တဘျီတခီၣ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲမၤတၢ်လီၤလး ဒိၣ်ဒိၣ်မုၢ်မုၢ်, ဒီးဘၣ်ဆၣ်သနာ်က့ဒီးပှၤထံၣ်ဒၣ်အိၣ် မ့မ့ၢ်လၢတၢ်အီၣ်တၢ်အီဒ်သိးအံၤဒ်န့ၣ် ကစၢ်တဂၤအံၤကမ့ၢ်ဒၣ်ဝံလီၤ. အဃိသတးဒီးပှၤထံၣ်ဒ်န့ၣ်လီၤ. အဃိသတးဒီးပနၢ်ပၢၢ်အီၤကီ, အဃိသတးဒီးကစၢ်ယ့ၣ်ၡူးခရံာ်ကတဲာ်ကတီၤန့ၢ်ပှၤတၢ်ဖဲန့ၣ် ပကွၢ်ဘၣ်လၢ အဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်လၢဒ်သိး စီၤနိအၤအတၢ်အိၣ်မူဒၣ်ဝဲ, ကစၢ်ယွၤကတဲာ်ကတီၤန့ၢ်အီၤ တၢ်ဆၢကတီၢ်တကတီၢ်လၢတၢ်ကိၢ်ခါကဘၣ်ဘှီထီၣ်ချံလၢကစၢၢ်ခိၣ်, ဒီးအဝဲတၢ်လၢပနၢ်ပၢၢ်အီၤတသ့, တၢ်ကိၢ်အဆၢကတီၢ်ဒီးနကလဲၤဘှီထီၣ်ချံန့ၣ်န့ၣ် တၢ်လၢပတူၢ်လိာ်အီၤတသ့ဘၣ်. အဃိသတးဒီး ကဘၣ်လဲၤဘှီထီၣ်ချံလၢကစၢၢ်ခိၣ်, တၢ်လၢကစၢၢ်ခိၣ်န့ၣ် ချံမးတမ့ၢ်ချံအိၣ်လီၤ, ချံန့ၣ်နဘၣ်ဘှီလၢပီၣ်လဲၣ်ပူၤ, ဘၣ်ဆၣ်သနာ်က့ဒီးကစၢ်ယွၤကတဲာ်ကတီၤတၢ်န့ၣ်အိၣ်ဒီးအတၢ်တိာ်တၢ်မုၢ်လၢ်. အဃိသတးဒီးပဝဲသ့ၣ်တဖၣ်န့ၣ် ပလဲၤတၢ်လၢတၢ်အိၣ်မူတၢ်လဲၤအပူၤအဆၢကတီၢ်န့ၣ်န့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ်, ကစၢ်ယွၤဆှၢပဝဲသ့ၣ်တဖၣ်တဘျီတခီၣ်န့ၣ်န့ၣ် အါန့ၢ်ဒိၣ်န့ၣ် ကစၢ်ယွၤဆှၢပှၤန့ၣ် ပအဲၣ်ဒိးနၢ်ပၢၢ်, ပအဲၣ်ဒိးမၤနၢ်ပၢၢ်ပသး, ပအဲၣ်ဒိးမၤနၢ်ပၢၢ်ပသးဘၣ်ဆၣ်သနာ်က့န့ၣ်န့ၣ် အါန့ၢ်ဒိၣ်န့ၣ် ပအဲၣ်ဒိးမၤနၢ်ပၢၢ်ပသးန့ၣ် ကစၢ်ယွၤအဲၣ်ဒိးလၢပကဒိကနၣ်အကလုၢ်ကထါလီၤ. အဒိန့ၣ်န့ၣ် ပီၣ်လဲၣ်သ့ၣ်တဖၣ်ခံခီ ပကတဲနၢ်ပၢၢ်လီၤပသးဒ်လဲၣ်, ပကတဲနၢ်ပၢၢ်လီၤပသးဒ်လဲၣ်. ဒ်န့ၣ်အသိးလၢာ်စ့ၢ်ကီးန့ၣ် တၢ်ဒိလီၤအီၤ, တၢ်ဒိလၢာ် စီၤမိၤၡ့ဒိလၢာ်ဘီန့ၣ်ထံဟဲလီၤ, အဝဲန့ၣ်ပကတဲနၢ်ပၢၢ်လီၤပသးဒ်လဲၣ်. အါန့ၢ်ဒိၣ်န့ၣ် ပကနၢ်ပၢၢ်န့ၣ် ကစၢ်ယွၤအဲၣ်ဒိးလၢ ပကဒိကနၣ်အဝဲအကလုၢ်, ဒီးပကပိာ်ထွဲအဝဲအခံ တၢ်အိၣ်မူတၢ်လဲၤအပူၤ. အဃိသတးဒီး မုၢ်မဆါတနံၤညါအံၤ ပထံၣ်ဘၣ်လၢပတၢ်အိၣ်မူတၢ်လဲၤအပူၤ တၢ်ကီတၢ်ခဲတၢ်နးတၢ်ဖှီၣ်န့ၣ်န့ၣ် အိၣ်ဝဲဒၣ်အါမး. ဘၣ်မနုၤအဃိသတး ကစၢ်ယွၤကဘၣ်ဒုးကွၢ်ဆၢၣ်မဲာ်ပှၤတၢ်ကီတၢ်ခဲတၢ်နးတၢ်ဖှီၣ်လဲၣ်. ဒ်န့ၣ်အသိးမ့ၢ်ကပတဲလၢ မၢ်ကူးအဆၢဒိၣ် 6 ဆူ 46 ဆူညါန့ၣ် ပကထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ်လဲၤဆူ ကစၢ်ယ့ၣ်ၡူးခရံာ်မၢအလဲၤဆူပီၣ်လဲၣ်ပူၤ, ဖဲန့ၣ်ကွၢ်ဆၢၣ်မဲာ်ဒီးကလံၤမုၢ်လီၤပီဒိၣ်တဘျီဒီး ကစၢ်ယ့ၣ်ၡူးခရံာ်တအိၣ်လၢကပၤ, ဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်လဲၤထီၣ်လၢကစၢၢ်ခိၣ်ဒီးတၢ်ဃ့ဘါထုကဖၣ်တၢ်. အဃိသတးဒီးအဝဲသ့ၣ်တဖၣ်ဒုးကတဲလီၤ, ကစၢ်ယ့ၣ်ၡူးခရံာ်တမၢပဟဲဒီးအဝဲတဟဲပိာ်ပခံ, ဒီးခဲအံၤန့ၣ်ကလံၤမုၢ်လီၤပီဒိၣ်လံ, ပဘၣ်နၢ်ပၢၢ်ဒ်လဲၣ်, တဘျီကီးနၢ်ပၢၢ်တသ့ဘၣ်. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအဲၣ်ဒိး မၢဝဲဒၣ်ပဝဲသ့ၣ်တဖၣ်လၢပတၢ်ကွၢ်ဆၢၣ်မဲာ်လၢဟီၣ်ခိၣ်အပူၤန့ၣ် အါန့ၢ်ဒိၣ်န့ၢ်တၢ်လၢပအဲၣ်ဒိးနၢ်ပၢၢ်န့ၣ်န့ၣ် ပကဒိကနၣ်ပိာ်ထွဲအခံန့ၣ် အဝဲန့ၣ်န့ၣ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢပတၢ်အိၣ်မူတၢ်လဲၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဧ့ၤဘြံၤ 11:8 န့ၣ်တဲဘၣ်ပှၤလၢ မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်ယွၤအသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲလၢယွၤအအိၣ်န့ၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. အဃိသတးဒီး တဘျီဘျီန့ၣ် အါန့ၢ်ပဆၢနၢ်ပၢၢ်န့ၣ် ပမ့ၢ်ဒိကနၣ်ပိာ်ထွဲန့ၣ် ကမ့ၢ်ဝဲဒၣ် တၢ်အဂ့ၤကတၢၢ်လၢပဂီၢ်စ့ၢ်ကီးန့ၣ်လီၤ. အဃိသတးဒီး အဝဲအံၤကမ့ၢ်ဝဲဒၣ် ပဘၣ်အၢၣ်လီၤလုၢ်ပိာ်ထွဲကစၢ်ယွၤအတၢ်ဘၣ်အသးစ့ၢ်ကီးန့ၣ်လီၤ. တဘျီတခီၣ်န့ၣ် ပှၤလၢအလဲၤတၢ်လၢတၢ်နာ်အလၢပှဲၤန့ၣ် ပထံၣ်အီၤဒ်သိး အစွန်းရောက် တနီၤနီၤန့ၣ်အိၣ်မူန့ၣ် လဲၤဒၣ်ယိယိဖိတဖံးတမၤဘၣ်ဆၣ်န့ၣ် အီၣ်ဘၣ်အီဘၣ်သူၣ်ခုသးခု, ပဝဲသ့ၣ်တဖၣ်န့ၣ် ပဘၣ်ဖံးတၢ်မၤပသ့တၢ်ဒီး ပကအီၣ်ဘၣ်တဘျီတဘျီန့ၣ် ကီဒိၣ်မး. အဃိသတးဒီးပှၤတဆၢန့ၣ် လဲၤဒၣ်လဲာ် ဝဲပလဲၤဒၣ်လၢတၢ်နာ်လီၤ. ပအီၣ်ဘၣ်လၢတၢ်နာ် ပမ့ၢ်ထံၣ်အီၤပှၤတဆၢမ့ၢ်ပျုၢ်ဟါ, ပကတဲပှၤတဆၢမ့ၢ်ပျုၢ်ဟါ တမၤဒီးဟးအီၣ် ဘၣ်သ့ၣ်သ့ၣ် ပကထံၣ်ဘၣ်ဆၣ်သနာ်က့ဒီး အဝဲအံၤန့ၣ်မ့ၢ်တၢ်တခါလၢကစၢ်ယွၤအတၢ်အုၣ်သးအလၢပှဲၤစ့ၢ်ကီးန့ၣ် ပကထံၣ်ဘၣ်လီၤ. တဲဝဲဒၣ် crisis do not make a person. အဃိသတးဒီးတၢ်ကီတၢ်ခဲတၢ်နးတၢ်ဖှီၣ် အဝဲန့ၣ်န့ၣ် တမ့ၢ် ခီမ့ၢ်န့ၣ် do not make a person တဒုးကဲထီၣ် အိၣ်ဖျိအိၣ်ဖျါထီၣ်ပှၤတဂၤ မ့မ့ၢ်တခီန့ၣ် တဲဒၣ် crisis show the person အဲၣ်ဒိးတဲဝဲဒၣ်လၢ တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ပာ်ဖျါထီၣ် အါန့ၢ်ကပာ်ဖျါထီၣ်ပှၤ တပာ်ဖျါထီၣ်ပှၤတဂၤဒၣ်ဝဲဘၣ်. မ့မ့ၢ်တခီ crisis show the person ခီမ့ၢ်န့ၣ် တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ကပာ်ဖျါထီၣ်နၤလၢနမ့ၢ်မတၤလဲၣ်. နကွၢ်ဆၢၣ်မဲာ်ဘၣ်တၢ်အဆၢကတီၢ်န့ၣ်န့ၣ် နဆၢထၢၣ်ဒ်သိးပှၤမတၤတဂၤအသိးလဲၣ်. နဆၢထၢၣ်လၢတၢ်နာ်ဒံဝံၤဒံဝါ နဆၢထၢၣ်လၢတၢ်နာ်ဂၢၢ်ကျၢၤန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ဆၢကတီၢ်တကတီၢ်လၢတၢ်မၤကွၢ်နၤအဆၢကတီၢ်လီၤ. အဃိသတးဒီး အိၣ်မူဒီးလဲၤတၢ် အါန့ၢ်ဒိၣ်န့ၢ် ပအဲၣ်ဒိးနၢ်ပၢၢ်ကစၢ်ယွၤအတၢ်ခီမီတဘျီတခီၣ်န့ၣ်န့ၣ် ပမ့ၢ်လဲၤလၢသိပ္ပံပညာရှင် ပမ့ၢ်လဲၤလၢ logic ကကန့ၣ် ပအဲၣ်ဒိးနၢ်ပၢၢ် ကစၢ်ယွၤအတၢ်ဘၣ်အသးသ့ၣ်တဖၣ်ဘၣ်ဆၣ်သနာ်က့ဒီး အါန့ၢ်ဒိၣ်န့ၢ် ပအဲၣ်ဒိးနၢ်ပၢၢ်န့ၣ် ပမ့ၢ်ဒိကနၣ်ပိာ်ထွဲန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. ခံမံၤတမံၤ အဝဲပထံၣ်ဘၣ်လၢစီၤပ့းတရူးအနီၢ်ကစၢ်ဒၣ်ဝဲ အဝဲဒ်န့ၣ် ဖဲအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်အဆၢကတီၢ်န့ၣ်န့ၣ် အဝဲ ဖဲန့ၣ်န့ၣ်ကစၢ်ယ့ၣ်ၡူးခရံာ် ဟဲဆူအဝဲသ့ၣ်တဖၣ်အအိၣ် ပာ်ဖျါထီၣ်အသးလီၤ. ဖဲန့ၣ်စီၤပ့းတရူးတဲဝဲဒၣ်လၢ ခီမ့ၢ် နမ့ၢ်ကစၢ်, နမ့မ့ၢ်ကစၢ်ဒီး ယကဟဲလၢနအိၣ်န့ၣ် ဃ့ခွဲးလၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်တဲ ဟဲ come ဟဲလၢယအိၣ်. ဖဲန့ၣ်န့ၣ်ပကထံၣ်ဘၣ်လၢ တၢ်လၢပမၤလိန့ၢ်လၢဖဲန့ၣ်သ့ၣ်တဖၣ် တၢ်ခံဘီတဘီန့ၣ် ပမ့ၢ်တဲပၠး ပဖိမုၣ်န့ၣ် ကတဲဒၣ်လၢ ဒုတိယအချက်က ဘာလဲဆိုတော့ ဘုရားသခင်က ဘာပြောချင်လဲဆိုတော့ ဒီမှာ ရပ်နေဖို့ထက် လမ်းရဲဖို့ လိုအပ်တယ် ဘဝအသက်တာမှာ။ ရပ်နေဖို့ထက် လမ်းရပ်ဖို့ လိုအပ်တယ်။ အါန့ၢ်ဒိၣ်န့ၢ် ပကဂဲၤဆၢထၢၣ်န့ၣ် ပကလဲၤဆူကစၢ်ယ့ၣ်ၡူးခရံာ်အအိၣ်. စီၤပ့းတရူးန့ၣ်န့ၣ် အဝဲထံၣ်ဝဲဒၣ်လၢတၢ်ကီတၢ်ခဲအပူၤန့ၣ် ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်လီၣ်ဖျါထီၣ်အသး ပှၤန့ၣ်မ့မ့ၢ်ကစၢ်န့ၣ် ယကလဲၤလၢနအိၣ်လီၤ. မ့မ့ၢ်အပျဲၢ်အဘီၣ်အဂၤတဆၢန့ၣ် နဂဲၤဆၢထၢၣ်အိၣ်ဧါ လၢချံလိၤ မ့ၢ်ပျံၤတၢ်ဖုးတၢ်ဒ်လဲၣ်တသ့ၣ်ညါ. ဘၣ်ဆၣ်သနာ်က့န့ၣ် စီၤပ့းတရူးန့ၣ် ပမ့ၢ်မၤလိန့ၢ်တၢ်လၢအအိၣ်လၢအဂ့ၤတဖၣ်န့ၣ် အဝဲလဲၤဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ် တၢ်ကီတၢ်ခဲတၢ်နးတၢ်ဖှီၣ်အပူၤ, အဝဲ ဖဲကစၢ်ယ့ၣ်ၡူးခရံာ်တဲအီၤလၢဟဲအဆၢကတီၢ်န့ၣ်န့ၣ် အဝဲလဲၤဝဲဒၣ်လီၤ. အဝဲလဲၤဝဲဒၣ်ဒီး စီၤပ့းတရူးန့ၣ် ဟးဝဲဒၣ်လၢထံဖံးခိၣ်, တဲဝဲဒၣ်ဟးဝဲဒၣ်လၢထံဖံးခိၣ်, ပှၤမုၢ်ဆ့ၣ်မုၢ်ဂီၤနီတဂၤဘၣ် ဟးလၢထံဖံးခိၣ်တန့ၢ်ဘၣ်. နၢ်တစံးပှၤတစံးန့ၣ် မတၤမးဟးလၢထံဖံးခိၣ်တန့ၢ်ဘၣ်. ဘၣ်ဆၣ်သနာ်က့ဒီး စီၤပ့းတရူးခီဖျိလၢအအိၣ်ဒီးတၢ်နာ်အဃိသတးဒီး အဝဲဟးဘၣ်ဝဲဒၣ်လၢထံဖံးခိၣ်. တၢ်အယၤသးအဝဲန့ၣ် ပှၤလၢအလဲၤဆူကစၢ်ယွၤအအိၣ် ပှၤလၢအခါထီၣ်အခီၣ်မးသ့ၣ်ညါဝဲလီၤ. အပျဲၢ်အဘီၣ်လၢအအိၣ်တ့ၢ်လၢ ချံဖံးခိၣ်န့ၣ် တသ့ၣ်ညါဘူးလၢအဟးလၢထံဖံးခိၣ်အယၤသးနီတဂၤဘၣ်. ဘၣ်ဆၣ်သနာ်က့ဒီး ထဲစီၤပ့းတရူးတဂၤန့ၣ် အဝဲသ့ၣ်ညါဝဲဒၣ် ဟးလၢထံဖံးခိၣ်အယၤသးန့ၣ်အိၣ်သးဒ်လဲၣ်. အဝဲန့ၣ်န့ၣ် ပှၤလၢအခါထီၣ်အခီၣ်ဒူဒူ လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤမးဒီး ကသ့ၣ်ညါဘၣ်ဝဲတၢ်ဝဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပအိၣ်မူတကတီၢ်ညါန့ၣ်န့ၣ် တၢ်ကီတၢ်ခဲတၢ်နးတၢ်ဖှီၣ်အိၣ်, ဘၣ်ဆၣ်သနာ်က့ဒီး ပဘၣ်လဲၤတၢ်ဒူဒူလီၤ. ရပ်နေဖို့ထက် လမ်းရပ်ဖို့ လိုတယ်. အါန့ၢ်ပကဂဲၤဆၢထၢၣ်ဒီးကွၢ်ဒ်န့ၣ်န့ၣ် ပကလဲၤဆူညါလၢကစၢ်ယ့ၣ်ၡူးခရံာ်အလိၤလိၤလီၤ. အဃိသတးဒီး ဖဲအံၤန့ၣ်န့ၣ် တဲဝဲဒၣ်တၢ်အဒိတခါန့ၣ်န့ၣ် ဖဲန့ၣ်ပကကွၢ်က့ၤအီၤဒီးစီၤပ့းတရူးအတၢ်အိၣ်မူ, အဝဲလဲၤတၢ်တဆီတဆီတဘီန့ၣ် အဝဲကွၢ်ဝဲဒၣ် တၢ်ကပိာ်ကပၤဘီ ကလံၤမုၢ်လီၤပီဒိၣ်ဟဲတဘီန့ၣ် အတၢ်နာ်ကဒံကဒါ, အတၢ်နာ်ကဒံကဒါဝဲန့ၣ် လီၤဘျၢဝဲဒၣ်, အဝဲဟးဘၣ်လၢထံဖံးခိၣ်ဒံး ခီဖျိလၢ ကွၢ်တၢ်လိၤလိၤဒီးလဲၤဝဲဒၣ်ဆူကစၢ်ယ့ၣ်ၡူးခရံာ် ဘၣ်ဆၣ်သနာ်က့ဒီး ဖဲအကွၢ်ဝဲဒၣ် န့ဆၢၣ်တၢ်မၤအသးသ့ၣ်တဖၣ် ဒီးအဝဲသးကဒံကဒါဒီးလီၤဘျၢကွံာ် ဖဲန့ၣ်န့ၣ်တၢ်လၢပမၤလိန့ၢ်တၢ် စီၤပ့းတရူးကွၢ်ဝဲဒၣ်အကပိာ်ကပၤန့ဆၢၣ် ကလံၤမုၢ်လီၤ ခီမီန့ၣ်န့ၣ် လီၤပီသ့ၣ်တဖၣ်ဟဲ အဝဲန့ၣ်မ့ၢ်ဒၣ်န့ဆၢၣ်လီၤ. ပီၣ်လဲၣ်န့ၣ်အိၣ်ဒၣ်တၢ်န့ၣ် ကလံၤမုၢ်ဟဲ လီၤပီသ့ၣ်တဖၣ်ဃုာ်န့ၣ် အဝဲန့ၣ်န့ဆၢၣ်လီၤ. အဃိသတးဒီးမုၢ်မဆါတနံၤညါ ပဝဲသ့ၣ်တဖၣ်ပအိၣ်လၢတၢ်ကီတၢ်ခဲအပူၤန့ၣ် ပကွၢ် ပမ့ၢ်ကွၢ်န့ဆၢၣ်န့ၣ် နကွၢ်လၢနကျိပူၤ နကွၢ်လၢနပှၤသံ နကွၢ်လၢနတၢ်အ့ၣ်လိာ်ဆိးက့လိာ် အဝဲန့ၣ် မ့ၢ်ဒၣ်ဟီၣ်ခိၣ်အန့ဆၢၣ်လီၤတၢ်တဆၢန့ၣ် ပမ့ၢ်ကွၢ်အဝဲန့ၣ်န့ၣ် ပကလီၤဘျၢလၢကစၢ်ယွၤ ပကလီၤဘျၢကွံာ်လၢပတၢ်အိၣ်မူတၢ်လဲၤအပူၤ အဃိသတးဒီး ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်လၢပဘၣ်ကွၢ်လိၤလိၤဆူကစၢ်ယွၤအအိၣ်လီၤ. န့ဆၢၣ်အတၢ်မၤအသးန့ၣ် ဒ်အဝဲမၤအသးန့ၣ် အိၣ်အိၣ်အသိးန့ၣ် ကမၤဝဲဒၣ်လီၤ. ဘၣ်ဆၣ်သနာ်က့ဒီး ပဘၣ်လဲၤလၢကစၢ်ယွၤအအိၣ်ဘျၢဘျၢလီၤ. ပှၤလၢအပိာ်ပျံၤ အမံၤဟူသၣ်ဖျါတဂၤန့ၣ် ပှၤလဲၤသုးကွၢ်အီၤ အဝဲလဲၤခီဘၣ်ဝဲဒ်သိး Niagara Falls လၢ Canada ဒီးအမဲရကၤကီၢ်ဆၢထံလီၤဆူဖးဒိၣ်အံၤန့ၣ် အဝဲလဲၤခီဘူးဝဲဒၣ်, လဲၤခီဝဲဒၣ်လၢပျံၤတဘိဒီးလဲၤခီဖျိဝဲဒၣ်န့ၣ် အခီပညီပှၤသုးကွၢ်အီၤနီၤ, ဘၣ်မနုၤအဃိသတးန့ၣ် လဲၤခီဖျိတၢ်ဝဲန့ၣ်လဲၣ်, နတပျံၤဧါ, နကွၢ်လီၤတၢ်ထံလီၤဆူတၢ်လီၢ်ဆှု, အဃိသတးဒီး အဝဲတဲဝဲဒၣ် တၢ်လဲၤခီဖျိတၢ်အဆၢလၢတၢ်အဲၣ်ဒိးတဲသုလၢတၢ်ခူသူၣ်တမံၤန့ၣ်န့ၣ် ဖဲတၢ်ပိာ်ပျံၤအဆၢကတီၢ်န့ၣ် တၢ်ကွၢ်တၢ်လၢတၢ်မဲာ်ညါလိၤလိၤလီၤ. Object, object တၢ်လၢတၢ်ကလဲၤတူၢ်လိာ်န့ၣ် တၢ်ကွၢ်လိၤလိၤလီၤ. တၢ်ကပၤန့ၣ် တၢ်တကွၢ်နီတစဲးဘၣ်. အဃိသတးဒီးတၢ်ပာ်သးသးဂၢၢ်ဂၢၢ်ကျၢၤကျၢၤဒီးတၢ်လဲၤတၢ်အဃိသတးဒီး တၢ်လဲၤတူၢ်ဝဲဒၣ်လီၤ. အဃိသတးဒီး ဖဲအံၤန့ၣ်န့ၣ် အါန့ၢ်ပကဆၢထၢၣ်ဒီးပကကွၢ်တၢ်လၢတၢ်ပျံၤတၢ်ဖုးန့ၣ် ပကလဲၤလၢတၢ်နာ် လၢပတၢ်နာ်အပူၤမးန့ၣ် ပမ့ၢ်အိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့ဒီး ကစၢ်ယွၤကဟံးထီၣ်ကွံာ်ပှၤ ဒ်ကစၢ်ယ့ၣ်ၡူးခရံာ်ဟံးထီၣ်ဝဲဒၣ်စီၤပ့းတရူးအသိးန့ၣ် အဝဲအံၤမ့ၢ်ဝဲဒၣ် တၢ်ခီမီန့ၣ်မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါလၢပဝဲသ့ၣ်တဖၣ်အဂီၢ်လီၤ. အဃိသတးဒီး လဲၤစ့ၢ်ကီးလၢတၢ်ကီတၢ်ခဲအပူၤ လဲၤကစၢ်ယွၤကဒုးထံၣ်နၤကျဲ, ပှၤလၢအလဲၤတၢ်လၢတၢ်ကီတၢ်ခဲအပူၤန့ၣ်န့ၣ် ကထံၣ်ဘၣ်ဝဲအယၤသးတမျိုးလၢကစၢ်ယွၤမၤတၢ်လီၤလးဒိၣ်န့ၢ်ဒံးအလီၢ်. နမ့ၢ်ဂဲၤဆၢထၢၣ်လၢနလီၢ်ဒီးနမ့ၢ်ပျံၤတၢ်န့ၣ် နကသ့ၣ်ညါဒၣ်နပျံၤတၢ်အယၤသးလီၤ. အဝဲအံၤအဃိသတးဒီး ဂဲၤဆၢထၢၣ်ဒီးလဲၤဒူဒူတက့ၢ်. ကဲသၢဘီတဘီလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ခူသူၣ်ခိၣ်ဆူပီၣ်လဲၣ်အပူၤ, ခူသူၣ်ခိၣ်ဆူပီၣ်လဲၣ်အပူၤ, ကုန်း သုံးချက် တစ်ချက်အနေနဲ့ ကုန်းပေါ်ကနေပြီးတော့ မမြင်ရတဲ့အရာကို မုန်တိုင်းထဲမှာ ဘုရားသခင် မြင်စေတယ်။ တၢ်အိၣ်မူတၢ်လဲၤပေါ့နော်, ပတၢ်အိၣ်မူတၢ်လဲၤန့ၣ် ခူသူၣ်ခိၣ်ဆူပီၣ်လဲၣ်အပူၤ, တဘျီတခီၣ်ပအိၣ်လၢခူသူၣ်ခိၣ်န့ၣ် ကစၢ်ယွၤမၤတၢ်လီၤလးလၢပဂီၢ်န့ၣ် ဒ်သိးမုၢ်ကပတဲတ့ၢ်တၢ်ကတိၤလၢညါလီၤ. ပအိၣ်လၢခူသူၣ်ခိၣ်န့ၣ် ပအဲၣ်ဒိးလဲၤပလဲၤသ့, ပအဲၣ်ဒိး အခီပညီန့ၣ် ပလဲၤလၢသိလ့ၣ်မ့ၢ်တသ့, ပလဲၤလၢလ့ၣ်ယီၢ်, ပလဲၤလၢလ့ၣ်ယီၢ်မ့ၢ်တသ့, ပလဲၤလၢပခီၣ်သံလီၤ. ဘၣ်ဆၣ်သနာ်က့ဒီး ပကသ့ၣ်ညါဒၣ်ထဲန့ၣ်လီၤ. လၢပီၣ်လဲၣ်အပူၤန့ၣ် ကစၢ်ယွၤမၤတၢ်လီၤလးဒိၣ်န့ၢ်ဒံးအလီၢ်လံ. ပကကွၢ်က့ၤ ဖဲအံၤန့ၣ်န့ၣ် ပမ့ၢ်ကွၢ်ဖဲ မ့ၢ်ကကိးယဲၢ်ဖျၢၣ်ဒီးညၣ်ခံဘ့ၣ်, ပကွၢ်က့ၤကစၢ်ယ့ၣ်ၡူးခရံာ်မၤတၢ်လီၤလးအဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်အီၣ်ဘၣ်အီဘၣ်ဝဲဒၣ်လၢလၢပှဲၤပှဲၤဘီန့ၣ် တၢ်လၢအပလၢၢ်ဘၣ်ဝဲဒၣ်လၢအသးပူၤန့ၣ်မ့ၢ်ဒၣ်တၢ်မနုၤလဲၣ်, မ့ၢ်ဒၣ်ဝဲ အီ တၢ်တဂၤအံၤဘၣ်သ့ၣ်သ့ၣ်ကမ့ၢ်နီၢ်နီၢ်ဝံတဂၤ လၢအဟဲလၢမူခိၣ်, ဖဲန့ၣ်တဲဝဲဒၣ်လၢ မ့ၢ်နီၢ်နီၢ်ဝံလၢအဟဲဆူဟီၣ်ခိၣ်တဂၤန့ၣ်လီၤ. ကစၢ်ယ့ၣ်ၡူးခရံာ်မၤတၢ်လီၤလးဘၣ်ဆၣ်သနာ်က့ မၤတၢ်လီၤလးလၢခူသူၣ်ခိၣ်န့ၣ် ပှၤထံၣ်အီၤထဲသိးဒၣ်ဝံလီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢပီၣ်လဲၣ်ပူၤ ဖဲစီၤပ့းတရူးအနီၢ်ကစၢ်ဒၣ်လၢလီၤအူ လီၤဘျၢဒၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်မၤစၢၤက့ၤအီၤ, ဒီးပမ့ၢ်ကွၢ်ဖဲမၢ်ကူးအဆၢဒိၣ် 6 အဆၢဖိ 51 န့ၣ် ကစၢ်ယ့ၣ်ၡူးခရံာ်လဲၤထီၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အကဘီလူၤအဆၢကတီၢ်န့ၣ် အကလံၤမုၢ်န့ၣ်တူၢ်ဝဲဒၣ်လီၤ. ကဲတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢ အပျဲၢ်အဘီၣ်သ့ၣ်တဖၣ်ကွၢ်ဆၢၣ်မဲာ်ဘၣ်န့ၣ် ကလံၤမုၢ်သ့ၣ်တဖၣ်န့ၣ်တူၢ်ဝဲဒၣ်ခဲလၢာ်ဂၢၢ်တပၢၢ်လီၤ. လၢပီၣ်လဲၣ်အပူၤန့ၣ်ဂၢၢ်တပၢၢ်လီၤ. လၢတၢ်ကီတၢ်ခဲတၢ်နးတၢ်ဖှီၣ်အလီၢ်သ့ၣ်တဖၣ်န့ၣ်န့ၣ် တၢ်ဘၣ်လီၤဘၣ်စးက့ၤခဲလၢာ်န့ၣ် ဖဲန့ၣ်န့ၣ် အဃိသတးဒီး ဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဒီးတၢ်လီၤလးလၢအမဲာ်ဒိၣ်မး ဒီးကမၢကမၣ်ဝဲတကုာ်သ့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကမၢကမၣ်ဝဲတကုာ်သ့ၣ်ဒီး မ့ၢ်ကစၢ်လၢအမူဝဲဒၣ် မ့ၢ်ကစၢ်လၢ ခီမ့ၢ်န့ၣ် အုၣ်က့ၤခီၣ်က့ၤအဝဲသ့ၣ်တဖၣ်လၢတၢ်နးတၢ်ဖှီၣ်န့ၣ် အဝဲသ့ၣ်တဖၣ်ထံၣ်ဘၣ်ဝဲဒၣ်လီၤ. အဃိသတးဒီး တဲဝဲဒၣ် တဘျီတခီၣ်န့ၣ် တၢ်အိၣ်မူလၢဟီၣ်ခိၣ်န့ၣ် တၢ်လီၤလးလၢကစၢ်ယွၤမၤဝဲဒၣ်လၢခူသူၣ်ခိၣ်န့ၣ်န့ၣ် ခီမ့ၢ်န့ၣ် ကအိၣ်ဝဲဒၣ်တမံၤစ့ၢ်ကီး, ဒ်န့ၣ်အသိး တၢ်လီၤလးလၢပီၣ်လဲၣ်ပူၤစ့ၢ်ကီးန့ၣ် ကစၢ်ယွၤမၤဝဲဒၣ်ကအိၣ်ဝဲဒၣ်တမံၤစ့ၢ်ကီးန့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ကစၢ်ယွၤမၤတၢ်လီၤလၢခူသူၣ်ခိၣ်န့ၣ် တနီၤနီၤန့ၣ်တထံၣ်ဝဲဒၣ် လၢလၢပှဲၤပှဲၤလၢယွၤမၤတၢ်ဘၣ်, ထံၣ်ဒၣ်ဝဲဒ်သိးဝံတဂၤမၤတၢ်အသိးလီၤ. အဃိသတးဒီးကစၢ်ယွၤကဘၣ်ကတဲာ်ကတီၤ တၢ်ဆၢကတီၢ်တၢ်ရဲၣ်တၢ်ကျဲၤဒ်သိးအပျဲၢ်အဘီၣ်သ့ၣ်တဖၣ် ကထံၣ်ဝဲဒၣ်လ့ၤတုၤလ့ၤတီၤလၢယွၤန့ၣ်မ့ၢ်ယွၤလၢအမူဝဲအုၣ်က့ၤခီၣ်က့ၤပှၤသ့န့ၣ် ဘၣ်ကတဲာ်ကတီၤဝဲဒၣ်လၢပီၣ်လဲၣ်ပူၤလၢအပှဲၤဒီးကလံၤမုၢ်တၢ်နးတၢ်ဖှီၣ်တၢ်ကီတၢ်ခဲ ဒီးကစၢ်ယ့ၣ်ၡူးခရံာ်ဆှၢပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ်အဃိသတးဒီး ပယီၤကျိာ်န့ၣ်တဲဝဲဒၣ် ယဘၣ်သူၣ်ဘၣ်သးတဲဒၣ် တချို့က အကောင်းပုံမှာ မမြင်တတ်လို့ ယေရှုက ရေထဲမှာ ပြရတယ်။ ကစၢ်ယွၤအတၢ်မၤလီၤလးန့ၣ် လၢခူသူၣ်ခိၣ်န့ၣ် ပှၤထံၣ်တသ့အဃိသတးဒီး ကစၢ်ယ့ၣ်ၡူးခရံာ်ကဘၣ်လဲၤမၤဝဲဒၣ်လၢပီၣ်လဲၣ်အပူၤစ့ၢ်ကီးအိၣ်လီၤ. အဃိသတးဒီး ခူသူၣ်ခိၣ်ဆူပီၣ်လဲၣ်အပူၤလီၤ. ပဝဲသ့ၣ်တဖၣ်မုၢ်မဆါတနံၤညါ ပအိၣ်မူလၢခူသူၣ်ခိၣ်မ့ၢ်တၢ်အမုာ်, ဒီးပထံၣ်လၢတၢ်မုာ်တၢ်ပၢၤအပူၤန့ၣ် ပထံၣ်ဒၣ်ယွၤဒ်မုာ်ဆ့ၣ်မုာ်ဂီၢ်အသိးဘၣ်ဆၣ်သနာ်က့ဒီး လၢတၢ်နးတၢ်ဖှီၣ်တၢ်ကီတၢ်ခဲဒီးပီၣ်လဲၣ်အပူၤန့ၣ် ယွၤမ့ၢ်ကစၢ်လၢအအုၣ်က့ၤခီၣ်က့ၤပှၤသ့န့ၣ် ပကထံၣ်ဘၣ်အီၤလ့ၤတုၤလ့ၤတီၤလီၤ. ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဖဲန့ၣ်န့ၣ် မ့ၢ်ကတၢ်အီၣ်တၢ်အီသ့ၣ်တဖၣ်အံၤ ဘၣ်တၢ်ကတဲာ်ကတီၤလၢပှၤအါဒံအါဂၤအဂီၢ် လၢလၢပှဲၤပှဲၤလီၤ. ဒီးအါန့ၢ်ဒိၣ်န့ၢ်န့ၣ် ပတဲလၢထၢက့ၤဝဲဒၣ်ဒီးအိၣ်ဝဲဒၣ် ပှဲၤဝဲဒၣ်ကူ 12 ဒု, အဝဲန့ၣ်ဖဲန့ၣ် အဲၣ်ဒိးပာ်ဖျါဝဲဒၣ်လၢ 12 ဒုအဝဲန့ၣ်န့ၣ် အဲၣ်ဒိးပျးဝဲဒၣ်အပျဲၢ်အဘီၣ်သ့ၣ်တဖၣ် ကဟ့ၣ်ဝဲဒၣ်လၢအပျဲၢ်အဘီၣ် 12 ဂၤ, ဒီးအဲၣ်ဒိးဒုးနဲၣ်ပာ်ဖျါဝဲဒၣ်လၢကိၣ် လၢတၢ်အီၣ်တၢ်အီလၢဘၣ်တၢ်ကတဲာ်ကတီၤကိၣ်မၤနၢၤလၢဟဲလၢမူခိၣ်ဝဲန့ၣ်န့ၣ် မ့ၢ်ဒၣ်ဟဲဝဲဒၣ်လၢမူခိၣ်ဟဲခီဖျိလၢယွၤအအိၣ်လီၤ. ခီဖျိလၢတၢ်အီၣ်ဘၣ်အီဘၣ်တၢ်အီၣ်ကူအီပှဲၤန့ၣ် ဟဲလၢကစၢ်ယွၤအအိၣ်န့ၣ် အဲၣ်ဒိးဒုးနၢ်ပၢၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လီၤ. အဃိသတးဒီး ကစၢ်ယွၤအတၢ်ကတဲာ်ကတီၤ ကစၢ်ယွၤအတၢ်ဆှၢပဝဲသ့ၣ်တဖၣ် ကိၣ်မၤနၢၤန့ၣ် ဟဲဒၣ်လၢမူခိၣ်န့ၣ် အလီၢ်လၢထီဘိတဘိယူၢ်ဃီပဘၣ်သ့ၣ်နီၣ်ထီၣ် ထဲလၢပဂံၢ်ပဘါပတၢ်အိၣ်မူပတၢ်လဲၤခီဖျိ လၢခူသူၣ်ခိၣ်အဝဲအံၤန့ၣ်န့ၣ် ဒုးနၢ်ပၢၢ်ပှၤတၢ်မ့ၢ်တသ့ခဲလၢာ်ဘၣ်ဆၣ်သနာ်က့ဒီး တၢ်အိၣ်မူဒ်သိးအံၤ လၢမုၢ်မဆါတနံၤညါလၢပအိၣ်မူလၢပီၣ်လဲၣ် ပှဲၤဝဲဒၣ်ဒီး ကလံၤမုၢ်လပီဒိၣ်အပူၤအဝဲအံၤန့ၣ် ပကသ့ၣ်ညါဘၣ်လၢယွၤမ့ၢ်ကစၢ်လၢအမူဝဲဒၣ်တဂၤန့ၣ် ပှၤအိၣ်လၢတၢ်ဒုးတၢ်ယၤအကျါမ့ၢ်ဂ့ၤ, ပှၤဘၣ်အိၣ်လၢတၢ်ဃ့ၢ်မှံဟးဖျိးအကျါမ့ၢ်ဂ့ၤ, ပှၤအိၣ်လၢတၢ်မုာ်တၢ်ခုၣ်အလီၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး ကဆိကမိၣ်ထံက့ၤဝဲကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးကစၢ်ယွၤအတၢ်အဲၣ်ဒိၣ် ခရံာ်အတၢ်အဲၣ်ဒိၣ်လၢပဝဲကိးဒံကိးနီၢ်ဂၤဒဲးအဂီၢ်န့ၣ် အဝဲအံၤကမ့ၢ်ဒၣ်ဝဲ တၢ်ကစီၣ်လၢပဝဲကိးဒံကိးနီၢ်ဒဲး တၢ်ဟ့ၣ်ဂံၢ်ဟ့ၣ်ဘါလၢပဝဲကိးဒံကိးနီၢ်ဂၤဒဲးအဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဒုးနၢ်ပၢၢ်အါထီၣ်ပှၤအတၢ်ဒိၣ်တၢ်ယိာ်တက့ၢ်. တၢ်ဘျုးလီၤ.